မ်သုဘၣ်မုာ်ထီဘိတက့ၢ်. တနံၤအံၤ ခရံာ်အိၣ်ဖျဲၣ်တၢ်ကစီၣ်န့ၣ်မ့ၢ် အံမၤနူၤအ့လး အခီပညီ ယွၤအိၣ်ဒီးပှၤလီၤ. Emmanuel, God with us အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတုၤအိၣ်ပှဲၤဒၣ်ဆူခရံာ်အိၣ်ဖျဲၣ်လါ, ဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢခရံာ်အိၣ်ဖျဲၣ်တၢ်ကစီၣ်လီၤ. ဒီးမုၢ်တနံၤအံၤတၢ်ကစီၣ်ကဲထီၣ်တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ, ဒီးတၢ်သးဖးတၢ်သးဆးတၢ်ကူၣ်သ့, ဒီးတၢ်န့ၢ်ဂံၢ်န့ၢ်ဘါကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤ, ပဝဲလၢဘၣ်လဲၤခီဖျိတၢ်ကီတၢ်ခဲ တၢ်တမံၤတံာ်တာ် တၢ်အၢတၢ်သီ, ပဝဲလၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိး ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ, မုၢ်တနံၤတၢ်ကစီၣ် ကမ့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢပဝဲကိးဒံကိးနီၢ်ဒဲးအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢပဟံးန့ၢ်အီၤန့ၣ်န့ၣ် မ့ၢ်ဝဲဒၣ်ဖဲ မးသဲအဆၢဒိၣ် 1 အဆၢဖိ 23, ဒီးတၢ်ကယုၢ်အမံၤလၢ အံမၤနူၤအ့လးလီၤ. အဝဲန့ၣ်အခီပညီမ့ၢ် ယွၤအိၣ်ဒီးပှၤလီၤ. ပဝဲကိးဂၤဒဲးပအိၣ်ဒီးပမံၤပသၣ်လီၤ. မံၤတနီၤနီၤန့ၣ်မ့ၢ်ဝဲဒၣ် status name, အခီပညီန့ၣ်န့ၣ်မ့ၢ်တၢ်လီၢ်တၢ်လၤ, ဒ်ပစံးအသိးန့ၣ် အခီပညီန့ၣ်န့ၣ် ပမ့ၢ်ပိာ်မုၣ် ပမ့ၢ်ပိာ်ခွါ ပမ့ၢ်ဖိ ပမ့ၢ်မိၢ်ပၢ် အဝဲဆၢန့ၣ် status name, ဒီးတၢ်ကကိးအီၤလၢပိာ်ခွါလီၤ. ပဝဲတနီၤနီၤပမံၤန့ၣ်မ့ၢ်ဝဲဒၣ် occasional name, အခီပညီန့ၣ် ဒ်တၢ်အိၣ်အသးတၢ်မၤအသးအသိးဒီး ပှၤယုၢ်န့ၢ်ပမံၤ ပှၤကိးန့ၢ်ပမံၤ, ပဝဲတနီၤနီၤပမံၤန့ၣ် မ့ၢ်ဝဲဒၣ် events name, လၢတၢ်အိၣ်အသး တၢ်ကိၢ်တၢ်ခုၣ်အဖီခိၣ်ဒီး ပှၤကိးန့ၢ်ပမံၤ, တနီၤနီၤန့ၣ်လၢလါအဖီခိၣ်, မ့ၢ်အိၣ်ဖျဲၣ်လၢလါ June ဒီးပှၤမၤလၢ June Rose, အဝဲ name ဆၢန့ၣ်န့ၣ် events occasional name, ဒီးတနီၤနီၤန့ၣ် circumstance name, အခီပညီလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမုာ်တံာ်တာ်, မ့တမ့ၢ်ဒီးဘၣ်ကွၢ်ဆၢၣ်မဲာ်တၢ်ဃူတၢ်ဖိး တၢ်မုာ်တၢ်ခုၣ်အခါဒီး ပှၤယုၢ်န့ၢ်ပမံၤအံၤန့ၣ်လီၤ. မံၤတနီၤနီၤန့ၣ်မ့ၢ်ဝဲဒၣ်လၢ တၢ်ကလဲလိာ်က့ၤတၢ် အိၣ်ဒီးတၢ်တိာ်တၢ်မုၢ်လၢ်, ဒီးကစၢ်သးဘိယ့ၣ်ၡူးခရံာ်အမံၤန့ၣ်မ့ၢ်ဝဲဒၣ် title, title မံၤလၤသးကပီၤ လၢကစၢ်ယွၤအိၣ်ဒီးပှၤ လၢကစၢ်ယွၤကလဲလိာ်က့ၤဟီၣ်ခိၣ်အဂီၢ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး ကစၢ်သးဘိယ့ၣ်ၡူးခရံာ်အမံၤလၢအမ့ၢ်ဝဲဒၣ် Emmanuel, I double M A N U E L, Emmanuel, Emmanuel န့ၣ်န့ၣ် ပကမၤလိသကိး လံာ်မဲာ်ဖျၢၣ်တဖျၢၣ်ဘၣ်တဖျၢၣ် ဒ်သိးပတိၢ်န့ၢ်အီၤကညီ ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. အခီၣ်ထံးတဖျၢၣ်န့ၣ်မ့ၢ်ဝဲဒၣ် I လီၤ. I အီၤန့ၣ်န့ၣ် အံမၤနူၤအ့လး မ့ၢ်ယွၤအိၣ်ဒီးပှၤလၢအတၢ်လိၣ်ထီၣ်အသးန့ၣ်လီၤ. Emmanuel, God with us through his incarnation. ပကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် တၢ်ကလုၢ်လိၣ်ထီၣ်အသးလၢတၢ်ညၣ် ဒီးဟဲလီၤအိၣ်ဝဲလၢပသိးပကျါ, ပကစၢ်သးဘိယ့ၣ်ၡူးခရံာ်လိၣ်ထီၣ်အသးလၢပှၤယူဒၤဖိ, ယူဒၤအပိာ်ခွါ, ဒီးအိၣ်ဖျဲၣ်ထီၣ်ဝဲဒၣ်လၢ အခီပညီန့ၣ် စီၤယိၤသး နီၢ်မၤရံ အဒူၣ်ဖိထၢဖိ အဟံၣ်ဖိဃီဖိ, ဒ်ပှၤယူဒၤဖိအသိး ဒ်လီၢ်ကဝီၤအိၣ်အသိးန့ၣ်ဒီး အဝဲအိၣ်ဖျဲၣ်ထီၣ်ဝဲ, အဝဲန့ၣ်န့ၣ်မ့ၢ်ဝဲဒၣ် his incarnation, အတၢ်လိၣ်ထီၣ်အသးလၢပှၤကညီအံၤန့ၣ်လီၤ. ပဝဲတနီၤန့ၣ်ဒီး ပမ့ၢ်အိၣ်ဖျဲၣ်ထီၣ်ဘၣ်လၢထံဂၤကီၢ်ဂၤ ဒီးပမၤန့ၢ်ထံဂၤကီၢ်ဂၤအခွဲးအယာ်လီၤ. ပမ့ၢ်အိၣ်ဖျဲၣ်ထီၣ်လၢကီၢ်တဘ့ၣ်တဘ့ၣ်အပူၤန့ၣ်ဒီး ပန့ၢ်ဘၣ်ထံကီၢ်ဝဲအခွဲးအယာ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်လိၣ်ထီၣ်အသးလၢပှၤကညီ, မူဝဲဒၣ်ဒ်ပှၤကညီ လဲၤက့ၤဖံးမၤစံးတၢ်ကတိၤတၢ် ဒ်ပှၤကညီတဂၤအသိးဒီး အဝဲမ့ၢ်ယွၤအိၣ်ဒီးပှၤလၢတၢ်ဖံးတၢ်ညၣ်အပူၤ, ဒီးလဲၤဝ့ၤဝီၤစံၣ်တဲၤတဲလီၤတၢ်လၢကၤလံၤလါ, လဲၤဝ့ၤဝီၤစံၣ်တဲၤတဲလီၤတၢ်လၢၡၤမရံ, ဒီးလၢယူဒၤ, ဒီးလၢဝ့ၢ်ပူၤ, ဒီးလၢခိ, အဝဲအိၣ်ဒီးပှၤလၢပတၢ်အိၣ်မူ ပတၢ်လဲၤတၢ်က့ၤ ပတၢ်ဖံးတၢ်မၤ, မုၢ်မဆါတနံၤညါအံၤန့ၣ် ပကစၢ်သးဘိယ့ၣ်ၡူးခရံာ်အိၣ်ဒီးပှၤ in his incarnation လၢအဝဲဒၣ်မၤစၢၤပှၤ ဆိၣ်ဂ့ၤပှၤ အိၣ်ဒီးပှၤလဲၤတၢ်ဒီးပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤတၢတဖျၢၣ်လီၤ. တၢ်ကတိၤခံဖျၢၣ်တဖျၢၣ်န့ၣ် I N န့ၣ်လီၤ. N န့ၣ်န့ၣ် မ့ၢ်ဝဲဒၣ် I double M န့ၣ်လီၤ. M တဖျၢၣ်န့ၣ်မ့ၢ်ဝဲဒၣ် God is with us through His mercy. ပကစၢ်သးဘိယ့ၣ်ၡူးခရံာ်န့ၣ် အိၣ်ဒီးပှၤခီဖျိအဝဲဒၣ်အတၢ်သးကညီၤန့ၣ်လီၤ. လံာ်စီဆှံတဲဝဲဒၣ်လၢထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်လီၤ. ကလူၤပိာ်ခံတစိၤဒၣ်ပှၤ, ပကစၢ်သးဘိယ့ၣ်ၡူးခရံာ်ဟဲလီၤအိၣ်လၢပသိးပကျါ အိၣ်ဒီးအတၢ်သးကညီၤပှၤလီၤ. တၢ်ကလုၢ်ကဲထီၣ်တၢ်ညၣ် ဒီးလၢပှဲၤဒီးတၢ်ဘျုးတၢ်ဖှိၣ် တၢ်သးကညီၤအံၤန့ၣ်လီၤ. ယိၤဟၣ်အဆၢဒိၣ် 1 အဆၢဖိ 14 လီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်သးကညီၤပှၤ, ဒ်ပမ့ၢ်တၢ်ဖံးတၢ်ညၣ်အသိး, ဒ်ပမ့ၢ်ပှၤလၢအဘၣ်တူၢ်ဘၣ်ခီၣ်ဘၣ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်လီၤဘှံးလီၤတီၤ တၢ်သူၣ်အုးသးအုး အခီပညီန့ၣ် တၢ်ဖှီၣ်တၢ်ယာ် တၢ်သ့ၣ်တဖၣ်အံၤန့ၣ် ပကစၢ်သးဘိယ့ၣ်ၡူးခရံာ်သးကညီၤပှၤ, ပအိၣ်လၢတၢ်ဒဲးဘးအပူၤ, ပအိၣ်လၢတၢ်စၢဃာ်အပူၤ, ပအိၣ်လၢပတၢ်ဝံတၢ်ယိးသ့ၣ်တဖၣ်အပူၤဒီး ပကစၢ်သးဘိယ့ၣ်ၡူးခရံာ်စံးဘၣ်ပှၤလၢ ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. အဝဲအံၤန့ၣ်န့ၣ် ပာ်ဖျါထီၣ်ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဒီးပှၤ ဒီးအတၢ်သးကညီၤပှၤ, ဒီးပှၤဘၣ်ဆူးဘၣ်ဆါယဲန့ၣ်န့ၣ် မၤဘျါက့ၤဝဲ ပှၤအခီၣ်ဟးဂီၤ ပှၤလၢတၢ်နါအိၣ်လၢအလိၤသ့ၣ်တဖၣ်န့ၣ် ဟီထီၣ်ကွံာ်ဝဲ, ပှၤသံဒၣ်လဲာ်န့ၣ် မၤမူထီၣ်က့ၤဝဲ, မုၣ်ကမဲအဖိခွါလၢအသံတဂၤန့ၣ်န့ၣ် အဝဲမၤမူထီၣ်က့ၤဝဲ, စီၤယၤအ့ရူးအဖိမုၣ်လၢအသံတဂၤန့ၣ်န့ၣ် အဝဲဒၣ်လၢတၢ်သးကညီၤအပူၤန့ၣ်န့ၣ် မၤမူထီၣ်က့ၤဝဲလီၤ. အဃိသတးန့ၣ်ဒီး God is with us through His mercy. M တဖျၢၣ်န့ၣ်မ့ၢ် mercy လီၤ. ဒီးတၢ်ကတိၤသၢဖျၢၣ်တဖျၢၣ် M အီၤန့ၣ်န့ၣ် God is with us through His manifestation. ကစၢ်ယွၤ ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အိၣ်ဒီးပှၤ, ဂ့ၤမၤနူၤအ့လးန့ၣ်မ့ၢ်ယွၤအိၣ်ဒီးပှၤ လၢအတၢ်လီၣ်ဖျါတဖၣ်အပူၤအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်ဟဲလီၤဒီးလီၣ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ ပတုၤလၢတၢ်ပျၢ်တၢ်ဒဲးဘး တၢ်ဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ တၢ်ဒိးန့ၢ်ဘၣ်က့ၤ သူၣ်သီသးသီ အဝဲဒၣ်လီၣ်ဖျါထီၣ်အစိကမီၤ လၢကလံၤမုၢ်အလိၤ လီၣ်ဖျါထီၣ်အစိကမီၤ လၢတၢ်လုၢ်အီၣ် ပှၤဂီၢ်မုၢ်ယဲၢ်ကထိ လၢကိၣ်ယဲၢ်ဖျၢၣ်ညါခံဘ့ၣ် အဝဲလီၣ်ဖျါထီၣ်အသး ဒ်အမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ လီၣ်ဖျါထီၣ်ကစၢ်ယွၤအတၢ်တူၢ်တၢ်လၢပဂီၢ် တုၤဒၣ်လဲာ်အဝဲဒၣ်ဒိးသံအသးလၢပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် God's manifestation through Jesus Christ အံၤန့ၣ်လီၤ. တၢ်ကတိၤလွံၢ်ဖျၢၣ်တဖျၢၣ်န့ၣ် A လီၤ. I double M A, A အီၤန့ၣ်န့ၣ် မ့ၢ်ဝဲဒၣ် ဂ့ၤမၤနူၤအ့လး မ့ၢ်ယွၤအိၣ်ဒီးပှၤ ဒ်သိးကမၤစၢၤပှၤလီၤ. Emmanuel, God with us to assist us. ဒ်သိးကမၤစၢၤပှၤ, ပတၢ်အိၣ်မူကဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးပတၢ်အိၣ်မူန့ၣ် ကလဲၤထီၣ်လဲၤထီ ကဂုၤထီၣ်ပသီထီၣ် ကဒိၣ်ထီၣ်ထီထီၣ်, ပကနၢ်ပၢၢ်က့ၤတၢ်မ့ၢ်တၢ်တီ တၢ်စီတၢ်ဆှံ ယွၤအကျဲသ့ၣ်တဖၣ်, ဒ်သိးပကဒိးန့ၢ်ဘၣ်က့ၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဟဲလီၤ ဒီးမၤစၢၤပှၤ လၢပတၢ်အိၣ်မူအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလွံၢ်ဖျၢၣ်တဖျၢၣ်လီၤ. တၢ်ကတိၤယဲၢ်ဖျၢၣ်တဖျၢၣ်န့ၣ် N လီၤ. N အီၤန့ၣ်မ့ၢ်ဝဲဒၣ် အံၤမၤနူၤအ့လး မ့ၢ်ယွၤအိၣ်ဒီးပှၤ ဒ်သိးအကမၤဂ့ၤထီၣ်ပှၤလီၤ. Emmanuel, God with us to nurture us, nurture us. အခီပညီန့ၣ်န့ၣ် ဒ်သိးဒီးပတၢ်အိၣ်မူ ကစၢ်သးဘိယ့ၣ်ၡူးခရံာ်အတၢ်အိၣ်မူဒၣ်လဲာ်န့ၣ် ဒိၣ်ထီၣ်ဝဲဒၣ်လၢတၢ်ကူၣ်သ့ ဒီးလၢအနီၢ်ခိ ဒီးလၢတၢ်ဘၣ်ယွၤအသး ဒီးတၢ်ဘၣ်ပှၤကညီအသးလီၤ. ကစၢ်သးဘိယ့ၣ်ၡူးခရံာ်ဟဲလီၤ ဒီးပာ်ဖျါထီၣ်ကစၢ်ယွၤအတၢ်အံးထွဲကွၢ်ထွဲပှၤ ပၢဆှၢပှၤ ကဟုကယာ်ပှၤ လၢပတၢ်အိၣ်မူအပူၤ ဒ်သိးဒီးအခီပညီန့ၣ် ပကဒိးန့ၢ်ဘၣ်က့ၤဝဲ ယွၤအတၢ်သးခုအဂီၢ် အံၤန့ၣ်လီၤ. ဒီးတၢ်ကတိၤဃုဖျၢၣ်တဖျၢၣ်န့ၣ် အံၣ်မၤနူၤအ့လး မ့ၢ်ယွၤအိၣ်ဒီးပှၤ, ဒ်သိးပကမ့ၢ်တၢ်တမံၤဃီဒီးပှၤလီၤ. အဝဲန့ၣ်မ့ၢ်ဝဲဒၣ် U လီၤ. Emmanuel, God with us to unite us, ဒ်သိးဒီးကပာ်ဖှိၣ်ပှၤ ကမၤဃူမၤဖိးက့ၤပှၤဒီးပကစၢ်ယွၤအံၤန့ၣ်လီၤ. အခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်စံးဝဲဒၣ်, မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်အသိးန့ၣ်တက့ၢ်. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ကစၢ်သးဘိယ့ၣ်ၡူးခရံာ်အိၣ်ဒီးပှၤ လၢပတၢ်လဲၤတၢ်က့ၤ uniting us with God လီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ မုၢ်တနံၤန့ၣ် သုကသ့ၣ်ညါလၢယအိၣ်လၢပၢ်ပူၤ, ပၢ်အိၣ်လၢယပူၤ, သုအိၣ်လၢယပူၤ, ဒီးယအိၣ်လၢသုပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်တၢ်တမံၤဃီ လၢပကစၢ်သးဘိယ့ၣ်ၡူးခရံာ်အပူၤ, လၢကစၢ်ယွၤအပူၤ, ပမ့ၢ်တၢ်တမံၤဃီ လၢပဒီပုၢ်ဒီဝဲၢ် ပှၤစူၢ်က့ၤနာ်က့ၤတၢ်သကိးသကိးသ့ၣ်တဖၣ်, ပမ့ၢ်ပှၤတမံၤဃီ လၢမုၢ်နုာ်ဒီးမုၢ်ထီၣ်ကလံၤထံးကလံၤစိး လၢပတၢ်စူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်လီၤ. မုၢ်မဆါတနံၤ တၢ်ကီတၢ်ခဲဘၣ်ပှၤန့ၣ်န့ၣ် အဝဲန့ၣ်န့ၣ် ပဟီၣ်သကိးဒီးပဒီပုၢ်ဝဲၢ်, ဒီးတုၤတၢ်သးခုဘၣ်ပှၤန့ၣ်ဒီး ပနံၤသကိးဃုာ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လီၤ. ပှၤလၢအသးခုန့ၣ် ပသးခုဃုာ်ဒီးအီၤ, ဒီးပှၤလၢအသးအုးန့ၣ် ပသးအုးဃုာ်ဒီးအီၤ. အဝဲန့ၣ်န့ၣ် ပာ်ဖျါထီၣ်ပမ့ၢ်တၢ်တမံၤဃီ ဒီးကစၢ်ယွၤအံၤန့ၣ်လီၤ. ဒီးတၢ်ကတိၤနွံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် E လီၤ. ဂ့ၤမၤနူၤအ့လး မ့ၢ်ယွၤအိၣ်ဒီးပှၤ လီၤထူလီၤယိာ်လီၤ. Emmanuel, God with us for eternity. ကစၢ်ယွၤန့ၣ်အိၣ်ဒီးပှၤလၢတၢ်လီၤထူလီၤယိာ်လီၤ. ကစၢ်ယွၤန့ၣ်တအိၣ်ဒီးပှၤတစိၢ်တလီၢ်, ကစၢ်ယွၤန့ၣ်တအိၣ်ဒီးပှၤ တနံၣ်ဆံနံၣ်သၢနံၣ်ဧိၤ, ကစၢ်ယွၤန့ၣ်တအိၣ်ဒီးပှၤ ဖဲပဘၣ်ဖှီၣ်ဘၣ်ယာ်အခါဘၣ်. ကစၢ်ယွၤန့ၣ်အိၣ်ဒီးပှၤ တဘျီလၢ်လၢ် တတီၤလၢ်လၢ် တၢ်မၤအသးဒ်လဲၣ်ဒ်လဲၣ်န့ၣ် ကစၢ်ယွၤန့ၣ်အိၣ်ဒီးပှၤလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယမ့ၢ်ကးဒီးဂၤ တၢ်အခီၣ်ထံးဒီးတၢ်ကတၢၢ်လီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကဂဲၤထၢၣ်သမူထီၣ်က့ၤဝဲလီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယဲဒၣ်အံၤယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. အဝဲအိၣ်ဒီးပှၤ ဒ်သိးဒီးပကဒိးန့ၢ်ဘၣ်တၢ်မူလီၤထူလီၤယိာ်, ပကမူဃုာ်ဒီးအီၤလီၤထူလီၤယိာ်အံၤန့ၣ်လီၤ. ဒီးတၢ်ကတိၤလၢခံတဖျၢၣ်န့ၣ်မ့ၢ်ဝဲဒၣ် L လီၤ. L လီၤန့ၣ်မ့ၢ်ဝဲဒၣ် အံၣ်မၤနူၤအ့လး မ့ၢ်ယွၤအိၣ်ဒီးပှၤ လၢအတၢ်အဲၣ်ဘၣ်ပဝဲတဖၣ်အဃိန့ၣ်လီၤ. Emmanuel, God with us for loving us. ကစၢ်ယွၤန့ၣ်အိၣ်ဒီးပှၤ လၢအအဲၣ်ပှၤကွံပှၤ, ယွၤအဲၣ်ပှၤဟီၣ်ခိၣ်ဖိလီၤ. ကစၢ်သးဘိယ့ၣ်ၡူးခရံာ်န့ၣ်ဟဲလီၤ ဒီးအိၣ်ဒီးပှၤ လၢအတၢ်အဲၣ်တၢ်ကွံလီၤထူလီၤယိာ်, မုၢ်တမၤဆါဘၣ်ပှၤလၢမုၢ်ဆါခီဘၣ်, ဒီးလါန့ၢ်လၢမုၢ်နၤဘၣ်, ယွၤက့ၤအက့ၤကွၢ်က့ၤဝဲ လီၤထူလီၤယိာ်အံၤန့ၣ်လီၤ. မ့ၢ်လၢအတၢ်အဲၣ်အဃိသတးဒီး အဝဲတူၢ်သံအသးလၢပဂီၢ်, မ့ၢ်လၢအတၢ်အဲၣ်အဃိသတးဒီး အဝဲပှ့ၤက့ၤပသးသမူလၢထူၣ်စုညါအလိၤ, မ့ၢ်လၢအတၢ်အဲၣ်အဃိသတးဒီး အဝဲစ့ဒီးကတဲာ်ကတီၤန့ၢ်ပလီၢ်လၢမူခိၣ်လီၤ. မ့ၢ်လၢအအဲၣ်ပှၤအဃိသတးဒီး အဝဲကတဲာ်ကတီၤန့ၢ်ဝ့ၢ်ယရူၤၡလ့ၣ်အသီလၢပဂီၢ်လီၤ. မ့ၢ်လၢအအဲၣ်ပှၤအဃိသတးဒီး ပတၢ်အိၣ်မူအပူၤန့ၣ် အဝဲမၤစၢၤပှၤတဘိယူၢ်ဃီ လၢတၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ကွၢ်ဆၢၣ်မဲာ် တၢ်အၢတၢ်သီခဲလၢာ်ခဲဆ့သ့ၣ်တဖၣ်အပူၤန့ၣ်လီၤ. လၢတၢ်န့ၣ်အဃိသတးဒီး တနံၤညါအံၤ ခရံာ်အိၣ်ဖျဲၣ်တၢ်ကစီၣ်န့ၣ် မ့ၢ်ဝဲ အံၣ်မၤနူၤအ့လး, ယွၤအိၣ်ဒီးပှၤလီၤ. ယွၤအိၣ်ဒီးပှၤလၢအတၢ်ဟဲလီၤဒီး လိၣ်ထီၣ်အသးလၢပှၤကညီ, ယွၤအတၢ်အိၣ်သး ဒ်သိးဒီးကလီၣ်ဖျါထီၣ်ကစၢ်ယွၤအတၢ်မ့ၢ်တၢ်, ယွၤအိၣ်ဒီးပှၤလၢအတၢ်သးကညီၤ, အတၢ်အုၣ်က့ၤခီၣ်က့ၤ, ဒီးအတၢ်မ့ၢ်တၢ်လီၤထူလီၤယိာ်အံၤန့ၣ်လီၤ. မ်ပကသန့ၤပသးလၢပကစၢ်သးဘိယ့ၣ်ၡူးခရံာ်, ဒီးပကမ့ၢ်ပှၤသ့ၣ်တဖၣ်လၢယွၤအိၣ်ဒီးပှၤ တုၤလၢတၢ်လီၤထူလီၤယိာ်အံၤန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. ပကစၢ်သးဘိယ့ၣ်ၡူးခရံာ်အိၣ်ဒီးအမံၤ လၢအမ့ၢ်ဝဲဒၣ် Emmanuel, အံၣ်မၤနူၤအ့လး, ယွၤအိၣ်ဒီးပှၤလီၤ. လၢတၢ်န့ၣ်အဃိသတးဒီး မုၢ်မဆါတနံၤညါအံၤ ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤ, ပကသ့ၣ်ညါလၢ ယွၤအိၣ်ဒီးပှၤတဘိယူၢ်ဃီ လၢပတၢ်အိၣ်မူ ပတၢ်လဲၤတၢ်က့ၤ ပတၢ်ဖံးတၢ်မၤ, ဒီးပကန့ၢ် ဂံၢ်န့ၣ် ဘၣ်လၢကစၢ်ယွၤအတၢ်အိၣ်ဒီးပှၤတဘိယူၢ်ဃီဒီး ပသုတပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီကိၢ်တၢ်ဂီၤတၢ် လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.